ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ December ထီၣ်ဝဲ 6 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတၢ်ပၠးတၢ်ကစီၣ်ခိၣ်တီဝဲသၢထံၣ်နီၤ တၢထံၣ်သုးက့တၢနီၤ ဝ့ၢ်တကူၣ်ဒီးမီလမၠဲၣ် ဟဲဝ့ၢ်ကျဲမုၢ်ဖးဒိၣ်ဃိနီၤ ဒုၣ်ဒါကါလၢဟံးဝဲတၢ်ဘံၣ်တၢ်ဘၢနီၤ တၢ်နုာ်ခးအီၤ တၢ်ကစီၣ်ပာ်ဖျါနီၤ. ခံခါတခါသုးက့ယဲၢ်နီၤ လါ November တလါကိးပူၤ တၢ်ဒုးကစီၣ်ပာ်ဖှိၣ်နီၤ ဒီးသၢခါတခါတမ့ၢ်လၢ ဒုၣ်ဒါကါအိၣ်ဝဲဒၣ်ဖဲဖးအါနီၤ လဲၤထီၣ်ဝဲဆူကီးတရံး လဲၤထီၣ်တီဝဲဒၣ်သုးတၢ်ပီးတၢ်လီ ဒီးတၢ်နုာ်ခးအီၤ တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီသၢထံၣ်လီၤနီၤ. ဖဲဝ့ၢ်တကူၣ်ဒီးမီလမၠဲၣ် ဟဲဝ့ၢ်ကျဲဖးမုၢ်တခိၣ်နီၤ ဖဲပဝဲဒၣ် KNU သုးက့တၢပၢပြးလီၢ်ကဝီၤနီၤ ဒုၣ်ဒါသုးမီၤစိရိၤလၢ အကါဟဲထီၣ်ဝဲဒၣ် ဟံးန့ၢ်တၢ်ဘံၣ်တၢ်ဘၢနီၤ ဟဲဝဲဖဲဝ့ၢ်ပတိၣ်သဝီပှၤထံးနီၤ. ကါန့ၣ်မ့ၢ်ဝဲဒၣ်လၢ ဃုဘ့ ဆီၣ်ဘ့ကါနီၤ ဆီၣ်ဘ့ကါလၢ အဝဲဒၣ် အဆီတလဲဝဲဒ်သိးလၢသဝီဖိကါပိၢ်စၢ်မးနီၤ ဟဲထီၣ်ဝဲဒၣ်ခံခိၣ်န့ၣ်နီၤ ပဝဲဒၣ်တၢ်ပၢဆှၢကရူၢ်ကရၢလဲၤနုာ်လီၤခးဖဲလါ December 1 သီနီၤ. ကန့ၣ်အဃိန့ၣ် တၢ်ဟူးတၢ်ဂဲၤအိၣ်ဝဲဖဲန့ၣ် တၢ်ဒုးကဲထီၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဃုဘ့ဆီၣ်ဘ့ကါတခိၣ်နီၤ လၢအဝဲဒၣ်ပၠီတလဲအသးလၢ သဝီဖိကါနီၤ ဆီတလဲဝဲဒၣ် တၢ်မး လိၣ်တၢ်ယိၤနီၤ မ့ၢ်တသ့ၣ်ညါန့ၣ် ဆိကမိၣ်လၢကါယိယိလီၤ တမ့ၢ်ဆီၣ်ဘ့ကါ ဘၣ်ဆၣ်သနာ်က့န့ၣ် အကဲဝဲဆီၣ်ဘ့ကါနီၤ. လၢကါကိးပူၤန့ၣ် ဟဲတီဝဲဒၣ်ပှၤသုးမုၢ်သံၣ်ဘိနီၤ ဟဲတီဝဲဒၣ်ဒီးကျိချံပာ်သး ဟဲထီၣ်ဟံးန့ၢ်ဝဲတၢ်ဘံၣ်တၢ်ဘၢဆၢကတီၢ်ခါန့ၣ် ဖဲ လါ December 1 သီ မုၢ်ဆါခီ 12 နၣ်ရံၣ် 7 မံးနံးဆၢကတီၢ်န့ၣ် တၢ်လဲၤနုာ်လီၤခးန့ၣ်လီၤနီၤ. တၢ်လဲၤနုာ်လီၤခးဆီၣ်ဘ့ကါခံခိၣ်န့ၣ်နီၤ ဒုၣ်ဒါသုးမီၤစိရိၤအသုးနီၣ်ဂံၢ်ဒီးကပၣ်ဃုာ်ဒီးပှၤဂၤ 60 နီၤ. ကါလၢညါတခိၣ်တၢတခိၣ်န့ၣ် ဟဲအိၣ်ဒီးလၢကိးပူၤန့ၣ် အိၣ်ဒီးကျိစဲးနီၤ စဲးလးမးနီၤ. ကန့ၣ်အဃိန့ၣ် ပှၤသ့ၣ်ညါလၢအဝဲဒၣ်ကျိန့ၣ် အဝဲအိၣ်ဒီးစဲးလး ကန့ၣ်အဃိဒီး ပှၤအိၣ်ခိးအီၤန့ၣ် ပှၤခးဝဲလၢ ပၢၤပၢၤနၤနၤမးနီၤ ခးလၢဘၣ်မူနီၢ်နီၢ်န့ၣ် ကန့ၣ်အဃိန့ၣ် တဲဝဲဒၣ်ပှၤခးစဲးလးဖိတဂၤန့ၣ် တၢ်ဘၣ်သံဂၤမးတဖျီဃီန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်တၢ်ပတုာ်အိၣ်ဒီဒူၣ်ဒီထၢလီၤနီၤ အနီၣ်ဂံၢ်နီၣ်ဒီးန့ၣ် တၢ်တသ့ၣ်ညါလီၤတံၢ်ဝဲဒံးဘၣ်နီၤ. အဝဲမ့ၢ်ဝဲလၢသုးက့တၢလီၢ်ကဝီၤ တၢ်ဒုးကစီၣ်ပာ်ဖျါနီၤ. သုးက့တၢလီၢ်ကဝီၤဖဲန့ၣ် တၢ်ဟူးတၢ်ဂဲၤ တၢ်သုးပာ်ဖှိၣ်မၤသကိးတၢ်န့ၣ် မ့ၢ်လၢပဝဲဒၣ် KNLA လၢသုးက့တၢနီၤ အသုးရ့ၣ်သၢအသုးဒ့ခံနီၤ ဒီး ABSDF အဝဲဒၣ် ကၠိဖိအသုးမုၢ်ဒိၣ်လၢမ့ၢ်ဝဲဒၣ် ABSDF နီၤ အသုးရ့ၣ်သၢနီၤ ဒီး PDF အသုးရ့ၣ်လၢ ကမျၢၢ်တၢ်ဒီသဒၢသုးမုၢ်ဒိၣ်လၢအသုးရ့ၣ် 7805 အသုးဒ့လွံၢ် သုးသၢဖုန့ၣ် ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. သုးက့တၢလီၢ်ကဝီၤတၢ်ဒုးကစီၣ်န့ၣ် ဟဲထီၣ်ဘၣ်ဖးယံာ်န့ၣ် ပၢၢ်ထီၣ်ခဲအံၤနီၤ. တၢ်မ့ၢ်တဲဝဲဒၣ်တၢ်သံအီၤတဂၤလၢကါပူၤန့ၣ် တၢ်မ့ၢ်သံဒိၣ်ထီၣ်တၢ်သ့ၣ်ညါလီၤတံၢ်ဒံးဘၣ်နီၤ. ဒီးယကစးတဲဘၣ်ဘၣ်ဒီးလၢ သုးက့ယဲၢ်နီၤ လါနိၣ်ဝ့ဘၢၣ်တလါကိးပူၤ တၢ်ဒုးကစီၣ်ပာ်ဖှိၣ်နီၤ ပဝဲဒၣ်ကညီကီၢ်စဲၣ်ဖဲ သုးက့ယဲၢ်ပၢပြးလီၢ်ကဝီၤနီၤ မုၢ်တြီၢ်ကီၢ်ရ့ၣ်အကိးပူၤ လါနိၣ်ဝ့ဘၢၣ်တလါတီၢ်ကိးပူၤန့ၣ်နီၤ တၢ်ဒုးကဲထီၣ်ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢဒုၣ်ဒါသုးမီၤစိရိၤဝဲဒၣ်အသုးရ့ၣ်ခိၣ်တဂၤနီၤ ဒီးသုးရ့ၣ်ခိၣ်ခံတဂၤ ပၣ်ဃုာ်ဒီးအပှၤသုးဖိန့ၣ် ခဲလၢာ်အိၣ်ဝဲ 88 ဂၤန့ၣ် ပဝဲဒၣ် KNU ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. လါနိၣ်ဝ့ဘၢၣ် 1 သီတုၤလၢသီ 30 န့ၣ် ကညီဝဲဒၣ် သုးက့ယဲၢ်ပၢပြးလီၢ်ဖဲမုၢ်တြီၢ်ကီၢ်ရ့ၣ်အကိးပူၤနီၤ ပဝဲဒၣ် KNLA ကညီထူၣ်သုးမုၢ်ဒိၣ်ဒီးနီၤ သုးက့ယဲၢ်သုးပာ်ဖှိၣ်သ့ၣ်တဖၣ်န့ၣ်နီၤ ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ်ဝဲအိၣ်ဝဲဒၣ် 43 ဘျီန့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ် 43 ဘျီအကတီၢ်ကိးပူၤန့ၣ်နီၤ ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ် 88 ဂၤ ဘၣ်ဒိဝဲဒၣ် 13 ဂၤ အိၣ်ဝဲဒၣ်န့ၣ် သ့ၣ်ညါဘၣ်လီၤနီၤ. ပှၤလၢအသံသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် ပၣ်ဃုာ်ဝဲဒၣ်ဒီးအသုးရ့ၣ်ခိၣ်တဂၤဒီးအသုးရ့ၣ်ခိၣ်ခံတဂၤ အိၣ်ဝဲဒၣ်န့ၣ်လီၤနီၤ. တကးဒံးဘၣ် ဒုၣ်ဒါသုးမီၤစိရိၤအသုးကလၢၤ စးထီၣ်ဖဲကူစ့းမၤထီနီၤ န့ၣ် တၢ်သ့န့ၢ်ဝဲဒၣ်နီၤ ဖဲလါနိၣ်ဝ့ဘၢၣ်ကိးပူၤန့ၣ် တခါအံၤဒီးသ့ထးသ့ထီၣ်ဝဲလၢ ကစၢၢ်သၢဖျၢၣ်နီၤ ကစၢၢ်သၢဖျၢၣ်ဒီးဝဲဒၣ်ထံဆီမဲနီၤ ခီမ့ၢ်ဖၣ်ပူၣ်ဒီး ကမၤမူအဘၢၣ်စၢၤန့ၣ် တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲလွံၢ်ဖျၢၣ်လံမးနီၤ. ကအိၣ်က့ၤဝဲဒၣ်လၢ ဒ်သိးပတဲမး ကအိၣ်ဒီးကတၢၢ်တံၢ်လီၤမးနီၤ တီၤသိလိဘျီ ကအိၣ်ဒီးကတၢၢ်တံၢ် ကတၢၢ်တံၢ် ကတၢၢ်တံၢ်ဆၢလၢ်လၢ ယ့ၤဘူၣ်စခါနီၤ ဖဲန့ၣ်ကအိၣ်တဖျၢၣ်ဒံးဘျီလၢ ကမၤမူလီၤနီၤ ဖံးကပၤ ပှဲၤလၢကျိတိၤန့ၣ် ကဘၣ်ဒၣ် အသုးကလၢၤန့ၣ် ကအိၣ်ဒၣ်ဝဲသၢဖျၢၣ်နီၤ အသုးကလၢၤန့ၣ် ကအိၣ်ဒၣ်ဝဲဒၣ်ယဲၢ်ဖျၢၣ် ဃုဖျၢၣ် ကအိၣ်ဒၣ်ဝဲလၢ လူၤသီကီၢ်ဆၣ်တပၤဒံးမး မ့မ့ၢ်လၢ ဒွဲၣ်လိကီၢ်ဆၣ်ဒီး လၢၢ်ထီၣ်ကၠီလံနီၤ ဝဲဒၣ်ဘုသိကီၢ်ဆၣ်ပူၤဒီး တအိၣ်နီတဖျၢၣ်လၢၤမးနီၤ. အဝဲန့ၣ်ရှဲလဲၣ်မၤပျီက့ၤဒီး အိၣ်ထီၣ်က့ၤဝဲလၢဒိလၢကီၢ်ဆၣ်န့ၣ်နီၤ သၢဖျၢၣ်ဧါ, သၢဖျၢၣ်န့ၣ် ပၣ်ဃုာ်ဒီးတကမၤမိၢ်နီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤတၢ်ဒုးကဲထီၣ်ဝဲဒၣ်တလါကတီၢ်ပူၤန့ၣ် သူဝဲဒၣ်အကဘီယူၤသ့ၣ်တဖၣ်န့ၣ် ဟဲခါထီၣ်လၢဒူပူၤသဝီန့ၣ် အိၣ်ဝဲဒၣ် တၢလီၤမ့ၣ်ပိၢ်န့ၣ် 16 ဖျၢၣ်ဒၣ်, ဒီးခးလီၤဝဲလၢပဝဲဒၣ် ထံဖိကီၢ်ဖိတၢ်အီၣ်တၢ်ဖံးအီၣ်မၤအီၣ်လီၢ်ကျဲနီၤ, တၢ်ဖံးအီၣ်မၤအီၣ်လီၢ်ကျဲနီၤ တဲဝဲဒၣ်သၢဖျၢၣ်နီၤ, ဒီးဘၣ် တၢလီၤကဘီ ကျိဖးဒိၣ်နာ်က့န့ၣ် တၢ်သံတၢ်ဆါတအိၣ်က့ၤဘၣ်နီၤ ဘၣ်ဒိဝဲဒၣ်ကမျၢၢ်ထံဖိကီၢ်ဖိတဂၤနီၤ. တလါကတီၢ်ကိးပူၤနီၤ, တၢ်ဂီၤတၢ်ဖီလာ် post လီၤန့ၣ် အသ့န့ၢ်ဝဲမး ဖဲန့ၣ်တဲဝဲကစၢၢ်သၢဖျၢၣ် အသုးကလၢၤနီၤ, မ့မ့ၢ်လၢ မၤထီသ့ၣ် မၤထီသ့ၣ်ကူစ့န့ၣ် အသ့န့ၢ်တၢ်စုကဝဲၤန့ၣ် ပာ်ဖျါလံမးနီၤ. လၢဒုၣ်ဒါသုးမီၤစိရိၤအသုးကလၢၤ ကိးပူၤန့ၣ် အကျိသ့ၣ်တဖၣ်န့ၣ် ကွၢ်လၢ အဝဲဒၣ် အကျိအက့ၢ်အဂီၤန့ၣ် နခးတပျၢ်ဘၣ်လီၤတံၢ်ကျါနီၤ, RPG 7 န့ၣ် ခးပိာ်တပိာ်ထံနီၤ. ကန့ၣ် ဒုၣ်ဒါသုးမီၤစိရိၤန့ၣ် အဝဲ အကျိသ့ၣ်တဖၣ်န့ၣ် မၤတရူးပိာ်စးလီၤနီၤ, တရူးထီၣ်ဘၣ်လံန့ၣ်, ဒီးတၢ်ဒုးတၢ်ယၤတကဲထီၣ်မးနံၣ်အါနီၤ. တၢ်မ့ၢ်လၢအဝဲမၤဝဲဒၣ် NCA မၤ ငြိမ်းချမ်းရေးန့ၣ် နံၣ် 10 20 လံက့ 10 20 လံမးနီၤ. ကန့ၣ်အကျိသ့ၣ်တဖၣ်န့ၣ် အဝဲတမၤထီၣ်သီဘၣ်ကန့ၣ်အဃိန့ၣ် အိၣ်လၢအကျိလီၢ်လံၤလီၢ်လံၤတကျါန့ၣ် ဘၣ်ထီၣ်ခးဝဲဒၣ်န့ၣ် တပျၢ်ဘၣ်လီၤတံၢ်ကျါနီၤ. အဘၣ်မနုၤလဲၣ် လၢအဝဲသ့ၣ် အဘီမၢ်သ့ၣ်တဖၣ်နီၤ, တဲဝဲဒၣ် အဘီမၢ်တမ့ၢ်ဘၣ်နီၤ, အဘီမၢ်န့ၣ်တဲက့ၤ လၢသုး ဒုၣ်ဒါသုးမီၤစိရိၤအသုးလၢအစံၣ်ဖျိးထီၣ်လၢတၢ်ဒုးပူၤဒီးဆူၣ်တၢ်ဒုးသ့ၣ်တဖၣ်နီၤ တဲမးနီၤ, တဲဝဲဒၣ် ဒုးဖဲလဲၣ်ဒုးဒုးန့ၣ် ပဒုးအဝဲဒၣ် PDF ဖိတနၢၤဘၣ်. ဘၣ်လၢ PDF ဖိန့ၣ် အကျိန့ၣ် နီၢ်စိပိာ်ခါန့ၣ်မးနီၤ, ကျိလၢပၢၢ်ထီၣ်သီခါအံၤန့ၣ် ကျိလၢ AR မ့ၢ်ဂ့ၤ AK မ့ၢ်ဂ့ၤ ကန့ၣ်ကျိသ့ၣ်တဖၣ်န့ၣ် ခးန့ၣ် အဝဲတပတုာ်နီတထံၣ်မးနီၤ, ပျၢ်လဲၤလဲၤမးနီၤ. သးဝဲသ့ၣ်တၢ်ကျိန့ၣ် MA1 နီၤ MA2 သ့ၣ်တဖၣ်န့ၣ် နခးန့ၣ်တထံၣ်ခံထံၣ်န့ၣ် stop မးနီၤ. MA2 ဒီးကျိချံဒီး AR မးနီၤ, AR န့ၣ် ကျိချံလဲၤတယံၤဘၣ်နီၤ. ပှၤဝဲဒၣ်လၢန့ၣ် ပှၤဟဲန့ၣ်ဒီး ဟဲဒီး sniper လီၤ ပှၤထီၣ်ဃီဘၣ်ဒီး sniper န့ၣ် နဟူးတန့ၢ်ကၠီ နဟူးန့ၣ် sniper ယါန့ၣ် နရံးအုပူၤပူၤလီၤတၢ်. ကဟီန့ၣ် အခါန့ၣ် အတဆူၣ်တၢ်ဒုးန့ၣ် ပၣ်ဃုာ်ဝဲဒၣ် ဒီးတၢ်စုကဝဲၤန့ၣ် အတဂ့ၤဘၣ် ပတဲယဲၢ်မးနီၤ. အစုကဝဲၤန့ၣ် အဝဲဒၣ်တခ့တမံၤလီၤန့ၣ် ကပၣ်ဃုာ်နီၤနီၤ. တၢန့ၣ် ဘၣ်မ့ၢ်လၢအသးသဟီၣ်လီၤကၢ်နီၤ, အပှၤသုးမုၢ်သံၣ်ဘိန့ၣ် အသးသဟီၣ်လီၤကၢ်, တဘျီန့ၣ်သူဝဲဒၣ်စုကဝဲၤန့ၣ်က့န့ၣ် လူၤပှၤခံတချုးဝဲကန့ၣ်အဃိန့ၣ်, ကွၢ်လၢကျိလၢညါညါလဲၣ် ကျိလၢညါအဆိကတၢၢ်လၢပှၤသ့န့ၢ်ဝဲဒၣ်သုးမုၢ်ထၣ် အသုးကလၢၤခါန့ၣ် အဝဲသုးကယဲၢ်ပူၤနီၤ, ပှၤ post လီၤဝဲန့ၣ် ကွၢ်ကျိလၢနထီၣ်အ့ၣ်ထီၣ်ကံကၠီဒီးကျိဖးဒိၣ်လၢအခံပၤန့ၣ် အိၣ်ညီကီးအူလၢ နခးပိၢ်ဒုးပိာ် ပိၢ်ဘၣ်ဆၣ်နာ်က့န့ၣ် တၢ်လၢတၢ်ဖိတၢ်လံၤအဒ့အီၤလီၤန့ၣ် နသူဝဲတသ့လၢၤဘၣ်နီၤ. အကျိနာ်က့ဒ့မ့ၢ်အီၤန့ၣ် နခးမ့ၢ်ပိၢ်ဘၣ်ဆၣ်န့ၣ် အကလီၤတဲာ်ဘၣ်တၢ်လီၢ်န့ၣ် တအိၣ်ဘၣ်နီၤ. ထံယၢ်မူတအိၣ်ဘၣ်မးနီၤ. အအံၤ ပှၤန့ၢ်ကျိတဆံယၤဘၣ်အံၤ အဝဲဒၣ် ကစၢၢ်သၢဖျၢၣ်ထံကၠီမဲနီၤ, ပှၤပာ်လီၤဝဲထဲ RPG န့ၣ် အိၣ်ကျိဖးဒိၣ်န့ၣ် အိၣ် အခိၣ်ခံတဆံဆံဘျဲၣ်န့ၣ် ပှၤတၢ်နီၤ, ပၣ်ဃုာ်ဒီး 81 long range တခိၣ်ဒံးနီၤ, 81 ဝဲဒၣ် အပျီဖးထီနီၤ. မ့ၢ်ကျိဖိန့ၣ် post လီၤဖဲန့ၣ် အိၣ်ဝဲဒၣ်တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 11 ခိၣ်နီၤ, 11 ခိၣ်န့ၣ် ပၣ်ဃုာ်ဝဲဒၣ်ဒီး စဲးလးမးနီၤ, စဲးလးဖးဒိၣ်တခိၣ်နီၤ, ငက့မ့ၢ်တခိၣ်အပျီဒံးနီၤ, တခိၣ်က စဲးလးန့ၣ်ခံခိၣ်နီၤ, ခံခိၣ်သၢခိၣ်ညါ, တၢ် M2 နီၢ်က့န့ၣ် စဲးလးညါ စဲးလးဖိကဲနီၤ. အဝဲမ့ၢ်လၢကစၢၢ်သၢဖျၢၣ်တၢ်ဒုးဖီၣ်လီၤဝဲဒၣ်တၢ်ဂီၤနီၤ, လၢမဟါန့ၣ် ပတဲလၢထီၣ်သ့န့ၣ်န့ၣ် အဝဲတၢ်စုကဝဲၤန့ၣ်, တၢ်စုကဝဲၤန့ၣ် အနီၢ်ကဒီးဒီးန့ၣ် အပာ်ဖျါအိၣ်လံနီၤ. န့ၢ်ဘၣ်တၢ်စုကဝဲၤဒီဒူၣ်ဒီး ကျိန့ၣ်ခိၣ် 40 လံနီၤ, ပှၤန့ၢ်ဝဲဖဲကစၢၢ်သၢဖျၢၣ်ဒီးထံကၠီမဲနီၤ. ကွၢ်ယကွၢ်နီၣ်ဂံၢ်ဘ့ၣ်နီၤ တၢ်ကစီၣ်ဘံနီၤ ယကွၢ်ထံ, တဲဝဲန့ၢ်တၢ်စုကဝဲၤန့ၣ် မ့ၢ်ဝဲနီၤ, ပှၤသ့န့ၢ်ဝဲတၢ်စုကဝဲၤန့ၣ် ကျိန့ၣ်ခိၣ် 40 ဘျဲၣ်နီၤ, ဒီးကျိချံပာ်သးအါဂီၢ်နီၤ, ပှၤတဖီၣ်သမူန့ၢ်ဝဲဒီးအဝဲဒၣ်အပှၤသုးဖိန့ၣ် 36 ဂၤနီၤ, အဝဲဖဲတီၤသိလိစခါနီၤ ကစၢၢ်သၢဖျၢၣ်ဒီးအဝဲဒၣ်ထံကၠီမဲန့ၣ်, ဖီၣ်သမူန့ၢ်ဝဲဒၣ် 35 ဂၤ အဝဲဒၣ်သ့တၢ်စုကဝဲၤန့ၣ် ကျိန့ၣ်ခိၣ် 40 ဘျဲၣ်, 40 ဘျဲၣ် ပၣ်ဃုာ်ဒီးကျိဒိၣ်ကျိဆံးကၠီမးနီၤ, ကျိသ့ၣ်တဖၣ်န့ၣ် ပှၤသ့န့ၢ်တၢ်အါဂီၢ်ဘျီန့ၣ် ကွၢ်နတလိၤကီလဲၣ် ယကွၢ်နီၤကျိတၢ်န့ၣ်, တၢ်မ့ၢ်လၢ MA12 ကျါန့ၣ် ဘၣ်ယကွၢ် အတၢ်ဘီဒံးကဲကဲနီၤ အဒ့သ့ၣ်တဖၣ်န့ၣ်, မ့မ့ၢ်လၢအဖးယၤတပှၤ ထီၣ်အ့ၣ်ထီၣ်ဆံၣ်ယၤန့ၣ် နခး တဘၣ်ဘၣ်နီၤ. အဝဲအံၤသုးက့ယဲၢ်လီၤဝဲတၢ်ကစီၣ်န့ၣ် ကတဲလၢသုးက့ဃုနီၤ သုးက့ဃု သုးက့နွံဧါ. ဒုၣ်ဒါသုးမီၤစိရိၤအသုးန့ၣ် တၢ်အိၣ်လၢ အကါနီၤ, အကါတၢ်န့ၣ် အိၣ်ဝဲလၢဖးန့ၣ် ဟဲထီၣ်ဝဲလၢကီးတရံးတကပၤနီၤ, ဟဲထီၣ်ဝဲလၢကျဲအတီၤန့ၣ် တၢ်နုာ်လီၤခးနီၤ, ဟဲဝဲကါန့ၣ်ဃုခိၣ်နီၤ, တၢ်လၢနုာ်ခးန့ၣ် ကါန့ၣ်လွံၢ်ခိၣ်ဒီးနီၤ, တၢ်ဘၣ်ဝဲလွံၢ်ခိၣ်နီၤ. ဝဲဒၣ်ကညီကီၢ်စဲၣ် ဖးဝ့ၢ်နီၤ အိၣ်ဝဲလၢဖးဝ့ၢ်ကလဲၤထီၣ်လၢကီးတရံးတကပၤန့ၣ် ကါလၢလဲၤထီၣ်တီဝဲဒၣ်ကျိချံပှၤသၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ဃုဘ့ကါ, ဆီၣ်ဘ့ကါန့ၣ် ဃုခိၣ်နီၤ, ဆီၣ်ဘ့ကါလွံၢ်ခိၣ်နီၤ, ဟဲထီၣ်လၢကီးတရံးတကပၤဖဲတုၤဖဲနွံတၢ် နွံမံလးတၢတၢ်လီၢ်န့ၣ်မး ပဝဲဒၣ်ပၢၢ်ဆၢကရူၢ်တၢ်နုာ်လီၤခးဖဲန့ၣ်လီၤနီၤ. ကါလွံၢ်ဘ့ၣ်န့ၣ် ဟဲထီၣ်တီဝဲဒၣ် ကျိချံပှၤသၣ်နီၤ, ဒီးတၢ်အီၣ်တၢ်အီဒီးတၢ်စုကဝဲၤ ဒီးလၢကါကိးပူၤန့ၣ် ပှၤလၢဟဲဟံးန့ၢ်ဝဲတၢ်ဘံၣ်တၢ်ဘၢန့ၣ် ပၣ်ဃုာ်ဝဲတနီၤတဒၣ်, ဟဲထီၣ်ဝဲဒၣ် ကါန့ၣ်လွံၢ်ခိၣ်နီၤ, အါလၢတီဝဲထီၣ်ဖိထီၣ်လံၤလဲၣ်မးနီၤ, အတၢ်ဘံၣ်တၢ်ဘၢန့ၣ် ကါတခိၣ်ကပၤပှၤခံဂၤသၢဂၤလွံၢ်ဂၤ, ခံဂၤသၢဂၤယဲန့ၣ်လီၤနီၤ. ကန့ၣ်စးထီၣ်ဖဲ ဟဲထီၣ်ဝဲဒၣ်တုၤဖဲကၠဲတိၤနီၤ, ဖဲဂီၤခီ 9 နၣ်ရံၣ် 35 မံးနံးအဆၢကတီၢ်န့ၣ်နီၤ, ဟဲတုၤဝဲဖဲန့ၣ် မ့ၢ်ဟဲနုာ်လီၤဝဲဖဲဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 545 နီၤ, လဲၤနုာ်လီၤဖဲတဘျီ ဆဲးလဲၤဝဲဆူ ကီးတရံးကပၤဘျီ လဲၤတုၤဝဲဖဲနွံမံလးတၢန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢတပၤနုာ်လီၤခးဖဲန့ၣ်လီၤနီၤ. တုၤလၢမုၢ်ဃ့ၢ်လီၤ 1 နၣ်ရံၣ်ဒီးန့ၣ်နီၤ ကါလွံၢ်ခိၣ်န့ၣ် က့ၤလီၤကဒါက့ၤဝဲဒီးနီၤ, တုၤလၢမုၢ်ဃ့ၢ်လီၤ 2 နၣ်ရံၣ်ဘျီန့ၣ် ဝဲဒၣ် ဆီၣ်ဘ့ကါတခိၣ်န့ၣ် လဲၤထီၣ်လၢကီးတရံးတကပၤန့ၣ်လီၤနီၤ. ဖဲကၠိဒိဝ့ၢ်နာ်က့ၤန့ၣ် ဒုၣ်ဒါသုးမီၤစိရိၤခဲအံၤန့ၣ် ဟူးဂဲၤဝဲအါမးနီၤ. ဒီးလၢအ့ရှါကျဲမုၢ်ခိၣ်လၢတီနီၣ်တကပၤန့ၣ် တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်ကိးမုၢ်နံၤဒဲးနီၤ. ဒီးဒုၣ်ဒါသုးမီၤစိရိၤဘၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါလီၤနီၤ. တကးဒံးဘၣ်ဒုၣ်ဒါသုးမီၤစိရိၤန့ၣ် အဝဲဒၣ်လူၤဃုသ့ၣ်ညါဝဲပဝဲဒၣ်တၢ်ပၢၢ်ဆၢကရူၢ်ဒီးအိၣ်ဆီလီၤသးတၢ်လီၢ်တၢ်ကျဲနီၤ. လူၤဃုဝဲလၢ drone နီၤ, drone လၢအဝဲအိၣ်ပတုာ်ဝဲလၢတၢ်ဖီခိၣ်မးနီၤ, အိၣ်ပတုာ်ဖဲန့ၣ် ကွၢ်ဝဲဒၣ်ကွၢ်ဃုတၢ်န့ၣ် ဒိတၢ်ကမီၤန့ၣ် အဝဲဒၣ်လူၤဃုသ့ၣ်ညါဝဲကိးမုၢ်နံၤဒဲးန့ၣ်လီၤနီၤ. ဒီးလၢမုၢ်ဟါလီၤ 5 နၣ်ရံၣ် 5 မံးနံးအဆၢကတီၢ်န့ၣ် တၢ်ထံၣ်ဝဲလၢဒုၣ်ဒါသုးမီၤစိရိၤအ drone န့ၣ်မးနီၤ, လၢဟဲဃုသ့ၣ်ညါဒၣ်ဟဲအိၣ်ပတုာ်ဝဲလၢမူကပိာ်လိၤဒီး ကွၢ်ကၠိလီၤဒၣ်လၢတၢ်ဖီလာ်ဒီးဒိဝဲတၢ်ဂီၤန့ၣ်မးနီၤ. ဘၣ်ဆၣ်န့ၣ် ဘၣ်ဒီးကအိၣ်ထီအံၤ မ့ၢ်ထီဒီးနခးတတုၤယဲမးနီၤ, drone ဒီးဆံးဆံးဒီးကဘီယူၤဒီးဖးဒိၣ်မး မခးတတုၤတဘၣ်ဒံးမးနီၤ. အမ့ၢ်လၢသုးက့ဃုလီၢ်ကဝီၤ တၢ်ကစီၣ် တၢ်ဒုးကစီၣ်ပာ်ဖျါန့ၣ်မ့ၢ်မးနီၤ, ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်တၢ်ခးအီၤနီၤ. တၢ်ကစီၣ်လၢအဂၤန့ၣ် တထံၣ်ဘၣ်မးနီၤ, တၢ်ကစီၣ်န့ၣ် ထံၣ်ဘၣ်တၢ်ကစီၣ်မ့ၢ်တဘိန့ၣ် ယကွၢ်လီၤတံၢ်လီၤဆဲး န့ၢ်ဘၣ်ပပြံတၢ်နီၤ, ပ post လီၤမးနီၤ. မ့ၢ်လၢ KTLA နီၤ, ကီၢ်သူလ့ၤသုးမုၢ်ဒိၣ် အတၢ်ကစီၣ်ပၢၢ်ထီၣ်တဘိနီၤ, ဘၣ်ဃးလၢ ထံဆၢကီၢ်ဆၢတၢ်သဘံၣ်သဘုၣ်သ့ၣ်တဖၣ်န့ၣ် အဝဲသ့ၣ် ကရဲၣ်ကျဲၤဝဲဒီးကီၢ်ကၠီၣ်တဲၣ်ယိၤသ့ၣ်တဖၣ်ကလဲၣ်နီၤ, အဝဲသ့ၣ်ထုးထီၣ် statement မးနီၤ. ယကွၢ်လီၤတံၢ်လီၤဆဲးလီၤ, တၢ်ယဘၣ်ကွဲးနီၤ, ကွၢ်လၢ phone ဒီးကွၢ်တဖျါဘၣ်. တၢ်လံၣ်လၢပှၤ statement ဘျီ ပှၤဆံးလံနီၤ, ဆံးလၢပှၤဒိတၢ်ကလီၤ ပ post လီၤတဘျီဒီး အိၣ်ဆံးဆံးဖိလံနီၤ. ဒီးတနံၤညါတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၣ်ကဲပဒုၣ်ပဒါပှၤဒဲးတက့ၢ် တၢ်ဘျုးလီၤ, တၢ်ဘျုး.